အိၣ်ဆူၣ်လၢ်စးန့ၣ် ယမလီၤလၢဖျၢၣ်နီၤ ဖဲန့ၣ် ယထီၣ်ဖုးဝဲလၢဖျၢၣ်လီၤကီး နၤလၢသ့ယၤ ယမလီၤသး ထီၣ်ဖုးဝဲသီၣ်ကဲၤဃုာ် 2020 လၢ လါ 21 မွဲဝဲဒၣ် လၢသီ ယမ့ၢ်ဂဲၤလီၤဝဲဒၣ်ယၤန့ၣ် အဂၤအကၠူ ဒီးဆွ့မီၤ အခါယိ 2020 လၢလါ 11 နီၤ ဖျၢၣ်မအီလဲၣ်ထီၣ်ဝဲ 20 လၢသီ လၢ 17 သီန့ၣ်န့ၣ်နီၤ ယဂဲၤဒီး လၢ 17 သီလၢန့ၣ်နီၤ ဟမအီလဲၣ်ထီၣ်ဝဲဒၣ် ဖျၢၣ်မမၤဝဲဒၣ် ယိၤကီၢ်ပှဲၤ ဟမအီထၢၣ်သီၣ်ခူလၢအသီနီၤ ဘ့သိးသီၣ်ကဲၤဃုာ်နီၤ ဘ့သိးယၤန့ၣ် မနံၤဝဲဒၣ်အလီ ဘ့သိးယၤန့ၣ် မနံၤဝဲဒၣ် အမံၤမဂံၢ် ဘ့သိးအဝဲမကဲအသီၣ်ခူလၢမံၤယါလၢဆီ ဝဲ အယၤထူမွဲအလီအလးန့ၣ် ဘ့သိးမၤထီၣ်ထီၣ်ဒီး အဝဲကျံးစၢၤဝဲပဒ်လဲၣ်န့ၣ် သ့သ့ယၤ အခါယိ အဝဲကျံးစၢၤဝဲပဒ်လဲၣ် အဝဲလံာ်အိၣ်ဝဲဒၣ်လၢကၠိ အဝဲအိၣ်လၢတဝီလၢပဘၣ်ဒီးလဲၣ် အဝဲအပျၢ်သနာ်ထီၣ်လၢအဝဲမၤသ့ဝဲ မၤသ့နီၤ မွဲဒ်အံၤ မွဲဝဲဒၣ်အသံလီၤ ဆွ့မီၤဒီးယၤန့ၣ်နံၣ်ဂၤလီၤ ကလၢပျၢ်နီၤ လၢသီၣ်ခူစီၤဟဲဝ့ၢ်ထူသံအီၤ ဆဘံဆဘၢသီၣ်ခူတဂၤနီၤ ထိထနီဝိနီၤ အိၣ်ဝဲဒၣ်လၢ 18 လၢဘိလၢၤဘၣ်နီၤ ဆွ့မီၤမၤအါဝဲ 27 ဆဲးလၢသီၣ်နီၤ အိၣ်ဝဲဒၣ် အိၣ်သီၣ်ကဲၤဃုာ်နီၤ အိၣ်ဝဲဒၣ် KNDO ဖုနၢ်ဒါလၢဖှဲး အိၣ်ဝဲဒၣ်အနဲဃု အနဲ ယမကိး အနဲလၢ အနဲလၢနီၤ တၢ်ယဲဆၢဆီ ယမထိယမကိးဆိဝံၤလၢဖှဲးလၢဖှဲးန့ၣ် တၢ်ယဲဆၢခိၣ် လၢ 16, 17, 18 အိၣ်ဝဲဒၣ်ဟီ အိၣ်ဒၣ် အလၢနီၤ လၢ 16, နံၣ်နီၤ စးလဲၣ် လၢ 17, သၢနီၤ လၢ 18 မွဲဧါ အ့ၣ်အိၣ်နီၤ အိၣ်ဒၣ် ယမၤဒၣ်လၢ live ဖၣ်ဟီ အိၣ်ဝဲဒၣ် ဃုနီၤ မွဲဝဲဒၣ် သီၣ်ခူနၢ်ဒါ KNDO မွဲဧါ အိၣ်နီၤ လံာ်နီၤ လံာ်နီၤ မွဲဝဲဒၣ် တၢ်ယဲန့ၣ် တၢ်မၤဟးဆီတၢ်ယဲ လၢယၤ လၢယၤ လၢယၤဒီးနံၣ် လၢယၤလၢ 10 နံၣ်န့ၣ် လၢယၤနံၣ်ဧါ လၢယၤ 20 နံၣ်ဧါ မ့ၢ်နီၢ်သိးန့ၣ် ဝံသးစၢၤ လၢယၤ လၢယၤဒီးနံၣ်န့ၣ် လၢယၤဒီးနံၣ်ဧါ လၢယၤလၢ 10 နံၣ်ဧါန့ၣ် မ့ၢ်နီၢ်သိးန့ၣ် ဝံသးစၢၤန့ၣ် ယကူစၢၤနီၤ မမါ 102 အီ လၢယၤနံၣ် လၢယၤနံၣ်န့ၣ် လၢယၤနံၣ် အိၣ်ဝဲဒၣ် သီၣ် တၢ်မၤဟးဆီနီၤန့ၣ် တၢ်မၤဟးဆီတၢ်ယဲလၢ 16, တၢ်မၤဟးဆီတၢ်ယဲလၢ 17, တၢ်မၤဟးဆီတၢ်ယဲလၢ 18, တၢ်မၤဟးဆီတၢ်ယဲလၢယၤနံၣ်, တၢ်မၤဟးဆီ သီၣ်ကဲၤဃု မ့ၢ်ဝဲဒၣ်သီၣ်ခူနၢ်ဒါ KNDO ဃု ယဲၢ်ဒီး မ့ၢ်ဝဲဒၣ်ဆဘံဆဘၢသီၣ် လၢဖုၣ် အိၣ်ဝဲဒၣ်ဃုဖုၣ်, ဃုဖုၣ်နီၤ အခါယနီၤ မၤအါထီၣ်ဝဲလၢဖုၣ် မၤအါထီၣ်လၢဖုၣ်နီၤ 27 လါနီၣ်ဒ် ဆလဒုးယိာ် မ့ၢ်ဝဲဒၣ် ဆမးနဲ အိၣ်ထီၣ်ဝဲ 20 လါယၤ အိၣ်ထီၣ်ဝဲလါထးအီၤ အံၤမ့ၢ်လၢ 27 လၢဒုးနီၤ ဟဲအ့ၣ်ကူးလၢပယီၤနီၤ တရားဝင်ဒံး အသိအမှတ်ပြုဒံး ဟဲအ့ၣ်လီၤလၢဖျၢၣ်နီၤ ဆမးနဲ ဆကံးနဲ လဲသးသံအိၣ်ဒံး အသံနီၢ်ကဆါအသံနီၢ် မၤဖံးလိာ်သးလီၤ ဒီးဆွ့မီၤနံၣ်ဂၤနီၤ အခိၣ်ကၠိနီၤ ဟမဖျိဝဲယၤနဲဒီး ဟမဖျိ ဆွ့မီၤအခါယိာ်ဟီ အဝဲအယၤတူ ဆမဖျိ ဆမအီကံ ဆမအီကံ အခါယိာ် ဟမဖျိဝဲယၤနဲ ဟမဖျိဝဲဆွ့မီၤဟီ ဟမဖျိ အဆွ့မီၤနီၤ အခါယိာ်နီၤ အဝဲဒၣ် ဟမအီကံ ဟမဖျိဝဲအလီၢ် ဟမအီကံဝဲအလီၢ်နီၤ ဟမၤတ့ၢ်ဝဲဒၣ်လၢအသီၣ်လၢနီတဂၤ အခိၣ်ကၠိနီၤ အခါယိာ်ဒီး ဆွ့မီၤအဝဲ အဝဲသုးပၢဆှီၣ်အါလၢဖျိ အဆမီၤအါလၢဖျိ ဘၣ်ဒီးလၢ PDF ဝဲလဲၤခီၣ်အဆမီၤထီလၢဖျိ အအိၣ်ဒီးသီၣ်ခူ တၢ်ယဲဆၢစံ တၢ်ယဲဆၢဆီၣ် တၢ်ယဲဆၢဆီၣ် တၢ်ယဲဆၢစံ တၢ်ယဲဆၢခိၣ် အအိၣ်ဒီးသီၣ်ခူနၤဒါ သီၣ်ခူ ကၠီၣ်သဲခးပယီၤ လၢက့နၤဝဲဘၣ် အဝဲဆမီၤလၢဖျိ အအိၣ်ဒီးအဝဲဖျၢၣ်နံၤသ့ၣ်နၤ အဝဲဒၣ်ဖျၢၣ်နံၤဆလီၤ ကလံၣ်ခံဒီးကျဲ ယွၤဒိၣ်နီၤ ဒီးဖျၢၣ်နံၤဆလီၤဒီးပာ်နီၤ အဝဲထဲးအီက့ၤန့ၣ် ဆမီၤထီလၢဖျိ အဝဲဖျၢၣ်နံၤသ့ၣ်နၤ အဝဲထဲးအီက့ၤန့ၣ် ထဲးဖျီၣ်ပယီၤလၢဖျိ ဘၣ်နီၤလၢအဝဲဆမီၤထီ ဖျၢၣ်လၢဖျီၣ်ဝဲဘၣ် အဝဲလံာ်တဲဒီးသီၣ်ခူ ဖုကၠီၤနံၤ ဖုကၠီၤနံၤလၢသံယါ အဝဲလံာ်အီလ့ၣ်ဖုကၠီၤနံၤ အဝဲ ထဲးဖျီၣ်ကဒါ အဝဲဒၣ်ဘူၣ်စၣ်မံ ဘူၣ်စၣ်မံလၢသံယါနီၤ အဝဲထဲးဖူန့ၣ် အဝဲထဲးဖျီၣ်ကဒါပယီၤ အခိၣ်ကၠိနီၤ အဝဲပြဿနာလၢပီၣ်လၢပီၣ် အအိၣ်ဒီးအဝဲသုးပၢဆှီၣ်အါ လၢအပယီၤဂဲၤမၤခူၣ်ငါခဲလၢအဖျၢၣ်ဖိစီၤဖိကမျၢၢ်သ့ၣ်သံယါဆဲနီၤ ဆွ့မီၤလၢမၤကၠိဝဲနီၤ ဖျၢၣ်လီၤဝဲနီၤ အခါယိာ် အဝဲခိၣ်နီၣ်ဃဲအီၤ ဘၣ်နီၤလၢခိၣ်နီၣ်ဃဲအီၤ အအိၣ်အဝဲအလီၢ်အဒၣ်အလီၢ်အလၤနီၤ ဟလအီကံလၢၤဘၣ် ဟလဘါသး ဘ့သိးဆွ့မီၤနီၤ သီၣ်ကဲၤဃုာ် ဟလလိာ်ကူာ်ဝဲ ဟလဘါသးဝဲ မၤအီထံခီနီၤ အခိၣ်ကၠိနီၤ ဟမၤအီကံအိၣ်ပှဲၤဝဲ မတ့အီၤဒၣ်သီၣ် အခါယိာ် အဝဲသးဆှီကပသံလဲၣ် လၢနံၤလၢနံၤ အဝဲသွံၣ်တိထီယၤ အဝဲလၢနံၤလၢနံၤ အဝဲဆၢဆၣ်ထီ သွံၣ်တိထီယၤ အခါယိာ် အဝဲထီစ့ယိာ် ယဂဲၤဖျၢၣ်နီၤ အဝဲဒၣ်မဲာ်ကသး မဲာ်ကသးယလံၤထိ မဲာ်တလးဖိအကျိယလံၤထိ လၢနီၤသံ အဝဲကူၣ်ပၠီဆလီၤလၢၤဘၣ်နီၤ အအိၣ်နီၤ ယဘ့သိးဖျၢၣ်ဂဲၤသၢဘံၣ်အဝဲလၢဂၤနီၤ အဝဲဒၣ်လၢ ထံဂုၤသီၣ်ဝီကး, ထံဂုၤသီၣ်ဝီကးတဝီ, ထံဂုၤသီၣ်ဝီကးဘီးထးလီၤဒီးယတဝီ, ယလံၤထိဝ့, ယသံယဝ့, အိၣ် ဘၣ်နီၤလဲၣ်နီၤ အဝဲခူနီၣ်ဃဲထးအီၤ, လၢ်နီၣ်သံ အဝဲခူနီၣ်ဃဲထးလၢ်နီၣ်သံ, ဘ့သိးလၢအဝံၤနီၤ ယမလီၤဘျါန့ၣ်သံ, ဆွေမော်လံၤဆံမံယၤယၤန့ၣ် အဝဲပျီဝဲဒၣ်, မ့ၢ်မ့ၢ်ဒီးဟထီ line, line နီၤ ဆနၢၣ်လံၤဝဲမံယၤ, ဆနၢၣ်လံၤမံယၤအိၣ် အအံလီၤပဲာ်, အအံလီၤပဲာ်အီၤ, line နီၤ ဂဲၤအူတလဲၤနီၤ ဘၣ်ဝဲဆနၢၣ်အံၤနီၤ ဥပမာ အဝဲလၢအဝံၤခါနီၤ ယၤန့ၣ်လံၤဆံမံယၤ မ့ၢ်ဝဲမ့ၢ်ကဲခူနၤန့ၣ် အဝဲကဲခူနၤခူနၤလံၤ, လၢယၤန့ၣ်နီၤ လံၤအီၣ်ဃုဖံ စဲးသၢဖံအီၤ မ့ၢ်မ့ၢ်ဒီး အဝဲကဲကဲလံၤဆးလီၤ အဝဲဒၣ်ယၤန့ၣ်နီၤ အခိၣ်ကၠိလံၤကူးန့ၣ်တလီၤဒီး ဂဲၤထဲးကူးအီၤလၢ တီၤကဲဃုမၤအီၤ စံးဘှါယဲ အခိၣ်ကၠိနီၤ အခါ ဆွေမော်ဟမၤအီက့နီၤ အဝဲအလီၢ်အလၤအိၣ် အဝဲစံးဘှါယဲ အဝဲမၤအီသံလဲၣ်နီၤ အဝဲမၤမၤဒၢးထီဝဲဒၣ်ဖျဲး, ကဲ အဝဲမၤမၤဒၢးထီဖျဲးယၤန့ၣ်နီၤ ခူဝဲမလံၤဘျၢအီထံကွဲး အဝဲဒၣ် အဝဲဆွေမော်နီၤ ခါယိၤထီစ့ယိယီၤဟီ, မ့ၢ်ဧါ, လၢဖုမိကၠိနီၤ သ့ၣ်ယီၤ, သ့ၣ်ယီၤ, ခူနၤဘဲသိးဟလူဝဲမ့ၢ်, ဘၣ်နီၤလဲၣ်နီၤ ဖုမိကၠိအဖိမုၣ်နီၤ လၢဝံအပၢ်ပၢ်အီၤမ့ၢ်ဖုသံကသံ လၢနီၤသံ အဝဲအဂဲၤကၠိနီၤ ယမလီၤနီၤဂၤ ဖုမိကၠိအဂဲၤကၠိနီၤ, အဖိမုၣ်နီၤ အီၣ်ဆၣ်သံကသံလၢ 2016 လၢ 2026, 2027, 2028, 2029, 2020, 2020 လၢထိမနၢယိၤ အီၣ်ဆၣ်သံကသံအဖိမုၣ်နီၤ, ဖုမိကၠိအဖိမုၣ်နီၤ ထိးသီၣ်ကဲဃုနီၤ စ့စ့ယီၤနီၤ, နီၢ်ဂၤမး, ယအဲၣ်ချီးမး ယမလီၤနီၢ်ဂၤဒီး အဝဲဒၣ်ဖုမိကၠိအဖိမုၣ်ဂဲၤကၠိအီၣ်ဆၣ်သံကသံ, အပၢ်ပၢ်ဂီၢ်အီၣ်မ့ၢ်ဖုဖျၢၣ်, အဖိမုၣ်ဂီၢ်အီၣ်ဆၣ်, မ့ၢ်ဧါ ယဂဲၤလီၤနီၤ ဆတီၤစလိာ် ယကဲကမျၢၢ်, မ့ၢ်ဧါ, နဖိနံၣ်ကမျၢၢ် ယၤန့ၣ်အခါယိၤယၤ, ယၤန့ၣ်နီၤ အဝဲဒၣ်, ဆွေမော်နီၤ မ့ၢ်အိၣ်ပှဲၤနီၤ ဘ့သိးယၤန့ၣ်ထီဝဲဒၣ်အလီၢ်မနံၤ, ဥပမာ ယၤန့ၣ်ထီအလီၢ်အ့နံၤနီၤ, ဟဖျၢၣ်ဖုစီၤဖုသံအံၤ နသုကထုးငီငါဘၣ်ဒၣ်သးစံး, အဝဲယၤန့ၣ်ထီကဒါအလီၢ်အ့နံၤနီၤ အဝဲဒၣ်ဆွေမော်မၤထဲးမၤအီစံးဘှါယဲနံၤဒဲး, မ့ၢ်ဧါ, ဘၣ်နီၤလၢအဖျဲးဒီး ဆလးဒီးဖျဲး, မ့ၢ်ဧါ, မ့ၢ်မ့ၢ်ဒီး အဝဲနံၣ်ဂၤနီၤ လဲၤသးခါယိၤ, အဆလးမ့ၢ်အိၣ်ပှဲၤအဖျဲးမထီဝဲဒၣ်ဆလးလီၤ, မထီဝဲဒၣ်လီၤ အီဝဲနံၤခီလီၤခီ လၢမံယါခါ အဆလးထီ အဖျဲးအိၣ်လီၤခဲအဖျဲးအီဘၣ်, လၢနီၤဒ်အခါယိၤနီၤ ဘ့သိး 20, 2020 လၢ လါဆံလဘၢယိၤ လၢ 17 သီနီၤ ယဂဲၤဖျၢၣ်မၤမၤယိၤကီၢ်ပှဲၤနီၤ ဖျၢၣ်မၤအီဆမလူန့ၣ်သီခိၣ်အသီနီၤ ဘ့သိး အခိၣ်ကၠိနီၤ ယၤန့ၣ်နီၤ ဝဲလံာ်မၤပသံလဲၣ် လံာ်ဝဲဒၣ်လၢဖံးအသိစူၤလၢကဲနီၤ လံာ်အီဃု လံာ်အီလ့ၣ်အီလီၢ်ကမျၢၢ် လံာ်ထူးဝဲဒၣ်ဒီးပဲဆီ ယမလီၤဘၣ်သး ဘၣ်မဲပဲဆီဘၣ်သးစံး, အခါယိၤ အဝဲလံာ်အိၣ်လၢကၠိသးကျါ လၢကၠိ, အဝဲအိၣ်လၢ, ဝဲလံာ်အီ, လံာ်စံယိၤန့ၣ်ဖုသး, လံာ်စံယိၤန့ၣ်ဆလးမုၢ်, လံာ်စံယိၤန့ၣ်ကၠိဖု, အဲၣ်အိၣ်လံာ်စံယိၤန့ၣ်ကၠိဆလး, အဲၣ်အိၣ်လံာ်စံယိၤန့ၣ် သးစး, အဲၣ်အိၣ်ဖျီၣ်ဝဲဒၣ်ဒီးပဲဆူးပဲဆီ, ဘၣ်ကနီၤနီၤ ယဂဲၤဘၣ်ကနီၤခမျၢၢ်လီၤဝဲဒၣ် အယိၤမးယၤန့ၣ် ယၤန့ၣ် ယၤန့ၣ်ဂ့ၤ, ယဂဲၤယီၤဟီ, နသုဒါယၤန့ၣ်ဂ့ၤဒီးလီၤ ယမလီၤပျါနသု, ယၤန့ၣ်မၤသံဖျၢၣ်ဃဲယၤလဲၣ်, ယၤန့ၣ်မၤဆၣ်ဖျၢၣ်ဃဲယၤလဲၣ်, ယၤန့ၣ်ဂီၤဖျၢၣ်ဂီၤဃုလီၤဃဲကဲလဲၣ်, ယတ့အီၤဒီးတၢ်ပၢနသုဒါလီၤ, ယၤန့ၣ် အဝဲဖျၢၣ်တဝီနီၤ အဝဲလီၤဝဲဒၣ်လၢအဝဲနံၤဖုနံၤခါနီၤ အဝဲလီၤမသၢအီၤ သံတီၢ်စ့ယၢ, နသုကဲထီၣ်သံတီၢ်ဘ့သိးမသံ, အဝဲသၢဂိၢ်, အဝဲလၢဖျီၣ်ခမျၢၢ်ဆၢနီၤမ့ၢ်ယၤ အဝဲမၤအီၤလၢအစံးဘှါယဲ, ကဲ နံၤထံလၢထံဒီး အဝဲမၤန့ၢ်ဂီၤခူ အဝဲဆီလီၤက့, အဝဲမၤအီၤစံးဘှါယဲ, အအိၣ် လၢတဝီခူထူၣ် အဝဲဆီလီၤဒီးက့, နဆီလီၤက့ နအိၣ်ခူၣ်ဆၢနီၤလဲၣ် လၢတဝီခူထူၣ်က့နီၤ, ယၤန့ၣ်, နလံာ်ဆီက့လၢတဝီခူထူၣ်ဖျၢၣ်လၢလူၤဘၣ် နမၤမၤပသံလဲၣ်, နမၤဆိကမိၣ်ဆလးမုၢ်ဂဲၤသၢဖံယၤတၢ်ပၢ, နမၤဆိကမိၣ်တဝီဆးဂဲၤသၢတၢ်ပၢ, မ့ၢ်အ့ၣ် နဖျဲးဒီးနကဆးလီၤ ယၤန့ၣ် ယမလီၤပျါန့ၣ်, ဆၢလၢဝံပာ်နီၤလၢပျီဖျၢၣ်ခဲဘၣ် ပျီဟနီၢ်ကဆးခဲလီၤ ဟကူၣ်ကျးခံနီၤ ဟယူလၢဖျီဘၣ်, မ့ၢ်ဧါ, တခူလီၤဟကဲနီၤ, ဆၢနီၤလၢဟလးဂီၤနီၤလၢပျီဖျၢၣ်ခဲဘၣ် ပျီဟခဲလီၤ, ဘၣ်နၢ်သံယၤန့ၣ်, အခါယိၤဝဲလံာ်အီလ့ၣ်အီလီၢ်န့ၣ် ခမျၢၢ် ယကတိၤအီၤခမျၢၢ်သဲး ဟခမျၢၢ်သဲး မ့ၢ်ဟဖျၢၣ်ဖိစီၤဖိန့ၣ်အီၤဆဲးယီၣ်, နယူၤဝါထိ, အဝဲဒၣ် ဖျၢၣ်လံာ်ထီၣ်ခးပှဲၤ လၢထီၣ်အီၤနီၤနဒါ ဖျၢၣ်ဖိစီၤဖိလံာ်အဝဲ BGF လံာ်ဆ့ဆီဖျၢၣ် BGF လံာ်အီလ့ၣ်အီလီၢ်န့ၣ်ဖျၢၣ်ဖျၢၣ်လံာ်ဝဲယၤ, လံာ်အိၣ်လၢတံယၢ်ဆၢနီၤမ့ၢ် လံာ်လီၤဘၣ်ဝဲယၤမ့ၢ်ယၤ, အခါယိၤနီၤ သီၣ်ကဲၤဃုသ့, နသုအိၣ်ဒီးတတဲာ်ဟီ, မၤဆူနၤဝဲဒၣ်ယၤန့ၣ်, နသုယမလီၤပျါနသုလီၤဝဲဒၣ်, အသုမၤအီစံးဘှါယဲဟီ ခမျၢၢ်လီၤဝဲဒၣ်, အ့ အီဆၣ်လၢအပျဲၢ်နီတမံၤလၢဖီ, မၤယၤန့ၣ် မၤဖဲအစံးဘှါယဲ အီမ့ၢ်ထဲးအီဆၣ်ဖဲ ထဲးအီဆၣ်ဖဲယၤန့ၣ်နီၤ ယၤန့ၣ်ဃုာ်ဝဲဒၣ် 50 လီၤ, နဆိကမိၣ်ဝဲ မၤကဲဘၣ်နီၤ အ့ၣ်အိၣ်ဒီး, ယမလီၤပျါလီၤ အ့ၣ်အိၣ်ဒီးယၤန့ၣ်, အဝဲခါယိၤကဲ လီၤဝဲဒၣ်မသၢဖဲစ့ယိ, မသၢဖဲကၠိ, မသၢဖဲ, စီးပွားရေးအလီၢ်ဒါလဲၣ် လီၤဝဲကိးမံၤကိးစ့ၢ်ဒံး ယမလီၤပျါခမျၢၢ်လီၤဆ့ ဘ့သိးယလီၤအ့လမါလမါနီၤ နခိၣ်ယူၤဝါ မွဲဧါ, လၢအဝံၤခါနီၤ နလီၤဃီနအိၣ်ဂံၢ်သး နအိၣ်ဂံၢ် ကဲပဝါသ့ၣ်ဧါ, ယဂၤလၢမံၤအါလဲၣ်ဆဲ နထဲးဖျီကဒီးဖျၢၣ်ဂီၤခူ, နအီကံသူ PDF မွဲလၢနီၢ်သံ နအီကံလၢနီၢ်သံ နအီကံလၢနီၢ်သံ ကဲပဝါသ့ၣ်ဧါ, နထဲးလဲကဒီးလၢဘျီလီၤခိၣ်ဧါ ကဲပဝါသ့ၣ် ယလဲၤသံယါ, ကဲပဝါသ့ၣ် ဝ့ၢ်ဆွ့မီၤ နမ့ၢ်အိၣ်ပှဲၤနီၤ, ဆွ့မီၤအ့လၢအိၣ်ဝဲနီၤ နမၤအီၣ်ကလၢာ်လၢၤဘၣ်လၢၤဘၣ် ယသံယါဒံးဧါ, အခါအံၤမးယသံယါ မွဲဧါ, နဖျဲးလီၤပျါယမးယသံယါ, နမၤအီၣ်ကလၢာ်လၢၤဘၣ်အခိၣ်ကၠိနီၤ အဝဲဒၣ်ဘ့သိးနမနံၤနလီၤလးအိၣ် နနံၤနသုးပၢၢ်ဆီ ဆွ့မီၤဖျီၣ် နသုးပၢၢ်ဆီ နနံၤပၢၢ်ဆီ နသုး, ဘ့သိးခမျၢၢ်မ့ၢ်ပာ်ဒူယီၤနီၤ နမ့ၢ်မဒူအီၤအ့အိၣ်လၢဆၢယွ့ယကွၢ်ပှဲၤနီၤ ဆၢမယွ့န့ၣ် နမ့ၢ်ကဲအီၣ်ခူနၤ နအ့ကဲအီၣ်ခူနၤနီၤ ထိၣ်နမၤမၤသးမၤနမၤသံကိးမံၤ ယသံယါဒံးဧါ အခိၣ်ကၠိနီၤ ခမျၢၢ်လဲၣ် ဘ့သိးယလီၤဆတီၣ်ဆလိၤလီၤ အ့အိၣ်ဒီး လၢနီၢ်သံ နဖျဲးနီၤ ယလၢကူပျီအမဲာ်ဘၣ် မွဲဧါ, ဟးဘၣ်မၤဘံၣ်စဘံစဘၢၣ် မွဲဝဲဒၣ် အဝဲနီၤအဲၣ်လီၤစၢၤ လၢနီၢ်သံ ယပာ်ဒူယီၤယီၤဆၣ်မး နဂဲၤလီၤလူ ယဂဲၤကျဲၤလူ နဂဲၤဖျီယသရဲအမီၢ်ကီၢ်ဒီးတၢ်ပၢတၢ်ပၢန့ၣ် ယပာ်ဒူယီၤယီၤန့ၣ် မုၢ်လံနံၤခိၣ်နီၤ အဝဲဒၣ် ဟဲအ့န့ၣ်ထံၣ်ခီမဒါဃိသးန့ၣ် မၤမၤဒ်ကလၢာ် အ့အိၣ်နံၤထံလံထံဒီး ယမလီၤဝဲဒၣ်ယၤန့ၣ် အဝဲဒၣ်လၢ ဘ့သိးလၢတၢ်မၤဟးခူၣ်လၢကနဲလ့လဲၣ် လၢအဝဲဒၣ်ဆၢနီၤလၢမၠၣ်ဝတံၣ်လဲၣ် အဝဲဒၣ်ဘၣ်ဝဲဒၣ်တၢ်မၤဟးခူၣ် နသဲဖျၢၣ်ဂီၤခူလၢၤဘၣ်နီၤ ယလီၤန့ၣ်နီၤ နဆူ အဝဲဖျၢၣ်သံယါနအါထီၣ် ဖျၢၣ်တ့ၢ်အီၤန့ၣ်လၢ နဘၣ်လံၤထီၣ်ဆမီၤအခိၣ်ကၠိ အ့အိၣ်ဒီးသီခိၣ်လၢဂၤသ့ၣ်ဂဲၤကၠိ ဘၣ်ဆဲးဘၣ်ကွၢ်ဒ်နလဲၤစ့လဲၤခဲ လၢနီၢ်သံအခိၣ် အဒူထီၣ်နီၤ ဆွ့မီၤ နီၤ နအိၣ်လၢဘၢလၢၤဘၣ်နီၤ ဖျၢၣ်အီၤလဲၤဖဲနသီလီၤ အ့အိၣ်နအီကံသူဝဲ PDF နမၤအါသီလၢဖု ဘံၣ်နီၣ်သိးသးလီၤ တရားဝင်အိၣ်အ့ ဆမၤနဲမၤနဲလၢသ့ၣ်သ့ၣ် လၢသးသ့ၣ်သးလၢအိၣ်ဘၣ် နံၤထံလံထံဒီး အဝဲဒၣ်ဆလီၤနီၤ နထဲးဖျီဒၣ်ခမျၢၢ် ယဆိကမိၣ်အီၤ မွဲနသၢဂ့ၤသးဂ့ၤ နဂဲၤထဲးမဒီးပယီၤလၢမွဲ ကဲပဝါသ့ၣ်ယါလၢအိၣ်ဖျၢၣ်သံယါနဂဲၤကၠိ အိၣ်ဖျၢၣ်သံယါနဂဲၤကၠိ နအိၣ်ဒံးဖဲအိၣ်ဖျၢၣ်သံယါနလီၤနလၤဖျၢၣ်ပိာ်မးဒ်ဒီးမၤဖျၢၣ်သံယါမၤဖျၢၣ်သံယါနဂဲၤကၠိနီၤ ယလီၤပျါနီၤ မွဲလီၤဆ့နီၤ နထုးလၢဘၢဝဲ နထဲးအိၣ်ဒၣ်လၢဖံးအသိးစူၤခါယိာ် နထဲးအိၣ်လၢဖံးအသိးစူၤနီၤ နထဲးအိၣ်လၢအီလီၢ်ကဒီးခမျၢၢ်လၢ ယမလီၤဒၣ် ခမျၢၢ်ဖံးအသိးစူၤ ဘ့သိးယလီၤအ့လၢမွဲဘၣ်နီၤ ယၤနသံဂ့ၢ်အီၣ်ကၠးဖျၢၣ်တၢ်မၤဟးခူၣ် နလံၤအီၣ်ကၠးဝဲခူနၤလၢယိၤသဲးလၢပၢ်နီၤ ဖိသၣ်ပျၢ်သဲးလၢပၢ် လီၤဆ့လီၤတဝီသးစၢ်သဲးဟီ တဝီသးစၢ်သဲး ယလီၤနသ့လၢဆိနၤနသ့မမါ နသ့ဘၣ်မၤပဲဆီဘၣ်ဒၣ်ယံၤ ဆလၢပဲဆီနီၤ ဟမဲာ်လၢဖျၢနီၤယၤ ဟဲအ့လၢသ့ၣ်ယၤနီၤ ဟဘၣ်မၤကလၢကိးနံၤလီၤ ဟဲအ့လၢသ့ၣ်ယၤနီၤ ပဲဆီနီၤ ဂဲၤဝ့ၢ်ယၤကိးနံၤလီၤ ဟဲအ့လၢသ့ၣ်ယၤနီၤယၤ ဟမဲာ်လၢဖျၢနီၤ ဟစီကဲစီခီၣ်လၢနီၢ်သံ ဟဲဆၢထၢၣ်ဆတီၣ်ဆလိၤ လၢစၢၤအဂီၤနီၤ လီဝါ နမ့ၢ်ဂၤဝါ နသ့ၣ်လၢနီၢ်သံ နမ့ၢ်အိၣ်ထီၣ်လီၤ. ဥပမာ နကဲဒၣ်သဲးထံၣ်ဂ့ၤ တီၢ်ဃီတီၢ် ပဲဆီလၢပၢၤလီၤပီသ့ယၤ နမဲာ်လၢဖျၢနီၤ လၢဂ့ၤယါလၢဂ့ၤယါလီၤ နမၤအီၣ်လဲၣ် နအီၣ်လဲၣ်နံၤအ့ၣ် ဖျၢၣ်မနံၤဘ့သိးယၤနဲ ဘ့သိးဆွ့မီၤယိာ် အဝဲသ့ၣ်မၤဂၤဝဲဒၣ်ဟးသီၣ် KNU အမဲာ် အမၤအီၣ်စံးဘှဲနီၤ လီၤဝဲဒၣ်လၢကဲ KNU သီၣ် အမၤအီၣ်စံးဘှဲနီၤ လီၤဝဲဒၣ်လၢ KNU သီၣ် ဘ့သိးမူထူစ့ဖိသး လၢနီၢ်သံ လၢမွဲဘၣ် အလၢမၤဆလီၤနဘၣ်သး KNU ပနီၣ်ဧါ မၤဂၤဝဲ KNU မ့ၢ် မၤဂၤဝဲ KNDO မ့ၢ် မၤဂၤဝဲ KNLA မ့ၢ် မၤဂၤဝဲ BGF မ့ၢ် မၤဂၤဝဲ PC မ့ၢ် မၤဂၤဝဲ DKBA မ့ၢ် မၤဂၤဝဲ DKBA အကျိုးပြုတပ်မတော် မ့ၢ် အသ့သဲးနီၤ ဖျၢၣ်မနံၤယၤနဲ ဆွ့မီၤမူထူစ့ဖိသဲးနီၤ အကူကၠိဟးအီၣ်ထၢၣ်ခူနၤဘ့ၣ်နီၣ်သိး ခူနၤဘ့ၣ်နီၣ်သိး အ့သံအ့အိၣ်ဒဲးနီၤ ဟမၤအီၣ်ထံခီယဲဆၣ်မးလီၤ ထမၠၣ်နူာ်နီၤ ဟမၤအီၣ်ထံခီယဲ ဘၣ်နီၣ်လၢအသံယိာ် မၤအီၣ်စံးဘှဲအသံနီၢ်ကဆါဂီၤလီၤ လၢမွဲဖျဲးဂီၤ လၢမွဲစၢၤအဂီၤ ဆလၢသီၣ်လၢဖုလၢဖုဆူသ့ၣ်နၤနီၤ ဘၣ်ကးကွဲၢ်ထနီၤလဲၣ် ယမလီၤပျါနသ့ ထံခီလၢဘ့ၣ်လၢဘ့ၣ်နသ့ယူၤဧါ ဆူဒီးသ့ၣ်နၤနီၤ အ့မွဲ KNU ဆသူဆသီၣ်နီၤ KNU နီၤ ယမလီၤပျါ ယမထီပျါ ဘၣ်ဆၣ်လၢသီၣ်နီၤ ဘၣ်ဆၣ်လၢသီၣ်နီၤ ဥပမာဟဲကဲသီၣ် နမအိၣ် နမကဲသီၣ်ခါယိာ် နကိၣ်ပနၢ်ပၢ်မလီၤခါယိာ် မွဲ ဆမကံၢ်နၢ်ဝံၤ နမဲာ်နသး လၢသးသံ မဘၣ်အိၣ် နီၤဆူသ့ၣ်နၤသံ ကနဲဟဲကဲမိၢ်ဆိလၢဂၤမး ဟဲလၢကဲသီၣ်ဘၣ် နဘၣ်အိၣ်ဝဲဒၣ်ဒီး လဲၤမၤလၢဘ့ၣ် ကဲခးကျီ ကဲခးသ့ၣ်ဖျၢၣ်မနံၤန့ၣ် ကဲခးသ့ၣ်ဖျၢၣ်မနံၤအပျ့ၤအိၣ် ဘၣ်နၤသံဆူသ့ၣ်နၤ နီၤလၢထံ ယိၤနသံဆူသ့ၣ်နၤ ဖျၢၣ်ဘ့ၣ်သိး KNU ဆသူဆသီၣ် ယမလီၤပျါ ဘၣ်ဆၣ်လၢ အီၣ်လ့အီလီၢ်ဆၢ လၢထံ နံၤထံလၢထံဒီး ဆူသ့ၣ်နၤ ဘၣ်ဆၣ်လၢ ဖျၢၣ်အဂဲၢ်ခးသ့ၣ် ဖျၢၣ်အဂဲၢ်မၤနၢၤဟဲစၢၤ ဟးဘၣ်ထဲးခးကဒါ ဟးဘၣ်အီကံယၤသူၣ် ဖျၢၣ်အဂဲၢ်မၤ အ့ၣ်ဂိၣ်လၢစံးဘှါယဲလၢခီ ဖျၢၣ်အဂဲၢ်မၤနံၤဟဂီၤခူ ဟဖဲသဲး ဂဲၢ်မၤဂၤဝူၤဟဲစၢၤဒီး မွဲဝဲဒၣ် ဟးဘၣ်လဲၤခီအံၤ ဟးဘၣ်ဆၢထၢၣ်ဒီးဝဲဒၣ်အနီၢ် KNU ဆသူဆသီၣ် အ့ၣ်ဂိၣ်ဒီး အ့ၣ်မွဲလၢ KNU နီၤ ဘၣ်ကးကွဲၢ်ဘံခမျၢၢ် ဘၣ်အိၣ်လၢခမျၢၢ်ထၢၣ်ဘၢ မ့ၢ်ဧါ, အအိၣ်ဘ့သိးခမျၢၢ်မထီထီၣ်, ဘ့သိးစၢၤမထီထီၣ်, ဘ့သိးသီၣ်မထီထီၣ်, ဘ့သိးသီၣ် စံးပှၤယဲ, မၤစံးပှၤယဲ, ဥပမာ မၤကလၢနံၤလၢနံၤနံၤလဖီ, နမ့ၢ်ဘၣ်သးဆံၣ်တၢဆံၣ်တီၤဆံၣ်လိၤ နဘၣ်သးကဲခူနၢဂံၢ်ဝးနီၤ, ယၤန့ၣ် နဘၣ်ကဲစံယိၤနံၣ်ဖျၢၣ်လၢအိၣ်ဘၣ်, နဘၣ်ကဲဖျီၣ်ဖျၢၣ်ပဲဆီၣ်သံလၢအိၣ်ဘၣ်, နဖူကလၢလၢနံၤနံၤလဖီ, နမၤဘူးဝဲသီၣ်နီၤ 25 ဘး, နဖျီၣ်ဝဲဒၣ် ဆၢဘၢ 25 ဘး နမၤဘၢဝဲ, အအိၣ်လၢစၢၤအဂီၢ်နီၤ နမၤဘူးဝဲ 25 ဘး, လၢခမျၢၢ်ဂီၢ် 25 ဘး, လၢနၢၤလီၤခီၣ် 25 ဘး, ကဲ နၢၤလၢဂၤလၢနံၤလဖီ, ကဲလၢနံၤနီၤ နဖျီၣ်ဝဲလၢဆၢဘၢဆၢဘးဂီၢ်, မွဲဖၠးမွဲဂ့ၤ, မွဲဝဲဒၣ်လၢခရံာ်စၢ်မွဲဂ့ၤ မၤဆၢဘၢဆၢဘး ဟးမၤဘၢ 25 ဘး နီၤ ဆၢဘၢဂီၢ်နနံၤအီၤ, ကဲ ဘၣ်ဆၣ်လၢ 25 ဘး မၤဘူးဝဲဒၣ်ဟးသီၣ်ဖျၢၣ် လၢနံၤအီၤ, လၢနံၤ 25 ဘး, နီၤလၢဟးသီၣ်ဂီၢ်, ဃုာ်သ့ၣ်နါနံၤ, ဃုာ်ဆၢအီဆၢအီနံၤ, ဃုာ်ကိးဘံကိးသိးနံၤ, ဟးသီၣ်ဖျၢၣ်ဒ်မအဲၣ်ဟၢ, ဟးသီၣ်ဒ်မအိၣ်အါဟီ, နီၤလၢမ့ၢ် ဆၢနီၤ KNU ဆၢသူဆၢသီ, အအိၣ်လၢခမျၢၢ်လီၤခီၣ်လီၤ ဟးမၤဘူး 25 ဘး, ဆၢ 25 ဘး ခမျၢၢ်သ့ၣ်လီၤဝဲဆကါဆကဲတတီနီၤ ဟးမၤဘူးဝဲပၢ, ဟးသၢဖျၢၣ်စ့ယိၣ်သ့ၣ်မၤဘူးဝဲပၢ, မွဲယၤ, ခမျၢၢ် သီၣ်ဂဲၤအါဒီး ခမျၢၢ်သ့ၣ်မအဲၣ်ဆၢဟၢ, ခမျၢၢ်သ့ၣ်မတ့အီၤခူနၤလၢအဂ့ၤ, အနီၢ်လၢထံ, လၢဆၢ 25 ဘးနီၤ ဆၢ 25 ဘးနီၤ ကဲအီၤနနီၢ်ကဆါဂီၤလီၤမွဲယၤ, ပဲဆီၣ်လဖီနီၤ ယလီၤအိၣ်ဒိၣ်, နီၤ 25 ဘးနီၤ, ဆူမူယီၤအံၤဝါယၤန့ၣ်, အဝဲနီၤ နဘၣ်သးမ့ၢ်ဒိနီၤ နဘၣ်ကဲလီၤပဲဆီၣ်နီၣ်ဘဲနီၣ်ဖီအံၤ, ဘ့သိးယလီၤသမၤကၠီယဝါဒ်, လီၤဒ်ယဲယမ့ၢ်တ့အီၤန့ၣ်ခူနၤ, လီၤဒ်ဒီးယမ့ၢ်လွံၢ်န့ၣ်, ဖျၢၣ်ဘၣ်လီၤန့ၣ်အိၣ် ယဘၣ်လီၤန့ၣ်အိၣ် အခါယီၤနလံၤအိၣ်လၢကၠိ, ယမလီၤပျါန့ၣ်, လၢတဝီခူသူၣ်နလံၤဆ့ၣ်နီၤ လံၤဒိးအီၤက့ၤ နမၤနဖးလံၤဆီၣ်အီၤက့ၤ, အအိၣ်နလံၤအီက့ၤဖျၢၣ်ဂီၤခူ နလီၤနမၤမၤစံ, နမၤမၤဖဲခမျၢၢ်ဂီၤ နမၤသၢအီၤစ့ယူၤစ့ယၢၢ်, နလံၤဆီၣ်သးလၢနက့ၤ နမၤအီၣ်ဝဲဒၣ်လၢစံးဘှါယ့, အအိၣ်နလံၤလၢခီၣ်ချၢ နဖျၢၣ်နအိၣ် နမၤအီၣ်သုကသူၣ်သုကသံလၢအဝံၤခါနီၤ, ဒီးသးပလဲနီၤ ပြဿနာထီနခးသ့ၣ်နအိၣ်လၢဘိ နဘၣ်လံၤအိၣ်ခီၣ်ချၢ နလံၤအိၣ်ခီၣ်ချၢ နဂဲၤထဲးနမၤအီၣ်ဝဲဒၣ်စံးဘှါယ့ဒီးမူထူစ့ဖိဒီးဆွ့ၣ်မီၤနီၤ, နဂဲၤထဲးကူးန့ၣ်တလီၤမၠၣ်ဝံၤဒံးတလီၤ ခီၣ်ဆၢ နထဲးကူးလၢဖဲအသိးစူၤ, နထဲးကူးလၢအိၣ်မၤအီၣ်စံးဘှါယ့ လၢာ်လဲၣ်လဲၣ်, ခဲမုၢ်ခိၣ်မးလၢာ်လဲၣ်လဲၣ် နသၢပသးခီလဲၣ်, နဂဲၤကူးခီလဲၣ်, နထဲးဆူခီလဲၣ်, နဂဲၤခီလဲၣ်, ယမစံးဘျီနသံလၢဆီန့ၣ်, မွဲယၤ, နဂဲၤကူးတလီၤအိၣ်ခီလဲၣ်, တၢ်ပၢၢ်ထီၣ်ထီလဲၣ်အိၣ်လီၤဆ့လီၤ, မွဲယၤ ဘၣ်ယသးမီမး, မွဲယၤ ယသးမီမး, ယနံၤအထီၣ်ထီလီၤယမွဲယၤခမျၢၢ်သ့ၣ်, ယဂဲၤမၤဒုးသံယါဆူၣ်ဝံၤခမျၢၢ်, 2020 လၢ လါ 11 ဘ့ၣ်, အဝဲလၢ 17 သီလၢနံၤနီၤ ယဂဲၤဆၢမုၢ်လွံၢ်မဲာ်နီၤ ဆၢမတ့အီၤခူနၤလၢအသီၣ်နီၤ အခိၣ်ကၠိနီၤ ဘ့သိးယၤန့ၣ်မနံၤအလီၢ်အလၤနီၤ ဘ့သိးမကဲအီၤသီခူဒီး ဘ့သိးခမျၢၢ်မပာ်ဒူယၤယီၤနီၤ, အဝဲကစံယိၤန့ၣ် ကၠိသးဒီး လံာ်စံယိၤန့ၣ်ဆလါမုၢ်ဒီး တဝီသးစၢ်ဝဲလံာ်ဖျီၣ်ဒီးပဲဆီၣ်ဒီး အအိၣ်ဒီးအဝဲ လီၤဝဲဒၣ်မသၢဖံဖျၢၣ်စံးဘှါယ့ဒီး မံယါနလံာ်မၤလၢမံတၢၢ် အိၣ်ဒၣ်လၢထံဒီး နလီၤနမလံာ်မၤမံတၢၢ်ဖၢတၢၢ်ယါ နမလံာ်ဆီၣ်ဖံဖျၢၣ်ဖၢတၢၢ်ယါ ဆီၣ်အအိၣ်လၢဘၣ်တက့ၤယါထဲးဆူဝဲ နီၤ နခူနီၤနီၤ ယမလီၤနၤယၤန့ၣ် သ့ၣ်နၤသးချ့လၢနခးဖျၢၣ်မနံၤလၢဂၤနီၤ သံလီၤ ကဲ နမၤသံဖျၢၣ်လၢဂၤနီၤ ယမလီၤနၤ နနံၤအီၤထံၣ်ခီယီၤဧါ နလဲၤနံၤထံၣ်ခီဘၣ် လၢနဂီၤခီနမ့ၢ်မဂ့ၤဧါ နမ့ၢ်လၢဂ့ၤဘၣ် ဟီ အဲၣ်ဂိၣ်ခီဒီး ဖျၢၣ်သံယါလၢဂၤလီၤ သံလၢဂၤလီၤ ယလီၤဆဲးချဲးခါယိာ် လၢစံးဆၢမနုၤအဖၢ ထံခီကိးဘ့ၣ်ဒါ လီၤဒီးဆဘိဆဘးအခူနၤ လီၤဒီးဖူဒံးဖူသါအခူနၤ လီၤဒီးဖူသါထိၣ်လၢသးစၢ် ယူၤလီၤအီနီၢ်ခဲဖး ယလီၤဃီယလီၤနီၤ ယဆူနၤဃီမွဲယံၤ မွဲဧါ အဝဲနီၤအီၤ ဖူသါလၢဂၤလီၤဆဲးမွဲကလီၤသံ အအိၣ်ဒီးတၢ်ပၢအထီၣ်ထါ လၢနီၢ်သံဖျၢၣ်မနုၤလၢလဂၤယိာ် ယမလီၤသး ယခူယနါလၢဆၢတဆတီၢ်ဆလိၤလပာ်နီၤ ကွဲဖျါလီၤ video file လပီယိာ် လၢ YouTube မွဲဂ့ၤ video file မွဲဂ့ၤ အဝဲဒၣ်တၢ်ပၢလၢကဲဂၤခါယတ့အီၤ တၢ်ပၢသၢပၢနီၤ တ့အီၤဒ်ဒ်ယတၢ်ယ video file အနီၢ်မး ဖျၢၣ်မသံယါ အီ ယၤန့ၣ်အဲၣ်ဒၣ်လီၤ တၢ်ပၢလၢပၢပှၤသၢဝံယၤလဲၣ် မွဲယၤ တၢ်ပၢလၢပၢ မွဲဝဲဒၣ်ယက့မ့ၢ် က့လၢဖျၢၣ်တဝီခူသူၣ် ကဲ ယလၢဝဲဒၣ်မွဲ ယလၢဖျၢၣ်မွဲဝဲဒၣ် ယလံၤဖူန့ၣ်ကမျၢၢ်ဂီၤခူ ယသၢအီၤယၢၤမ့ၢ် မံယါခါယလီၤလၢယမၤမၤဖဲကမျၢၢ်ဂီၤ ယမၤမၤဖဲစ့ၢ်ကီးလၢဘၣ်သးစ့ၢ်မ့ၢ် ဝဲလီၤလၢစံးဆၢမနုၤအဖၢဖျၢၣ်လၢဂၤကၠီ ဖျၢၣ်လၢဂၤပသံလဲၣ်နီၤ အအိၣ်လၢပၢလၢထူၣ်ဖီလာ်မၤမၤအီၤ မသၢအီၤဆဒူးဆလါ အအိၣ် ယလီၤကမျၢၢ်ဂဲၤအီၤဆၣ်ဖဲ ယမၤလၢ ဥပမာ အဝဲဒၣ် ဥပမာဝဲဒၣ် သဒီလၢဘဲမွဲဂ့ၤ မွဲဆဒူးဆလါ မွဲကျိၣ်စ့သးလၢဖျၢၣ် ဖျၢၣ်လံအီၤဆၣ်လၢပျဲၢ်လၢဖီ နဂဲၤလၢနအိၣ်ဃီလၢဖျၢၣ် 50 လီၤနမဃု လၢပှံၢ်လၢကၠီဝါ နဆိကမိၣ်ကထၢၣ်ငါဂီၢ်ဧါ လဲၤနံၤလီၤသီၣ်အီၤ အခိၣ်ကၠိနီၤ, လါလဘ့ၣ်ဆၢမထီဆၢအူကိၣ်သီကဲဃုာ်နီၤ, အ့ၣ်ဝဲနီၤ နအိၣ် 27 သီကဲလၢကဲနီၤယၤ, ဖျၢၣ်သ့ၣ်မၤပျူနနီၢ်ဂၤအံၤ, နမၤမၤဝဲဒ်လဲၣ် ယသံယါလီၤဆီယၤ, လဲၤသးသံသ့အိၣ်အံၤ, နပပၢ်ဆွ့မီၤတ့ၢ်အီၤနဂၤလီၤ, အခိၣ်ကၠိနီၤ အခါယိာ်နီၤ နပပၢ်ဆွ့မီၤနီၤ အသးစီမးနီၤ, သုတိထီလၢနံၤသးဝီလံၤဝီခူ, ခူနီၣ်အ့ၣ်ကၠီၤ ဘၣ်ထီစ့ယိာ်အခါယိာ်, မ့ၢ်ယၤ, လၢမလဲနီၤ ယလီၤန့ၣ် နသံယိာ်န့ၣ်, နီၤ ယလီၤဝဲအီၤ, သ့ၣ်နၤလၢနမၤ သ့ၣ်နၤသးချံလၢဖျၢၣ် နဃံလၢဖျၢၣ်လၢဖီ, လၢဖျၢၣ်လၢဖီ အိၣ်ပမးထံသၣ်လၢဖျၢၣ်လၢဖီ နခးသ့ၣ်အဖျၢၣ်မနံၤဂၤဂီၤလီၤ, နမနံၤထံကီၢ်မ့ၢ်, နမ့ၢ်မ့ၢ်ဂ့ၤမ့ၢ်ဂ့ၤ, မုၢ်ဂၤဂူနမ့ၢ်, နမနံၤထံကီၢ်, နလဲၤနံၤဘၣ် နမ့ၢ်ကဲခူနၤ နကဲလၢသံဘၣ်, ဖျၢၣ်မသံယါခီလၢဂၤလီၤ, အခါယိာ်ယလီၤဆဲးကျၢလၢဖျၢၣ်, တီၢ်နပဲဆီလီၤဖီသံကါအံၤ ဖျၢၣ်ဒါထံကီၢ်ကိၣ်ဘ့ၣ် ဖျၢၣ်သံယါကိၢ်ဂၤ ဖျၢၣ်အ့ၣ်ယူဖၢနီၤ နဘၣ်သံယါဆွ့မီၤ, ဘၣ်ဆၣ်လၢနအ့ၣ်အဲၣ်စၢး နအ့ၣ်မၤစၢးကလၢ ဘ့သိးယလီၤပျါနၤ ဘ့သိးနမၤမူခိၣ်ပဲဆီလီၤဖီ ငါကၠူယလီၤပျါနၤ, အဂၤအဲၣ်ကၠူနီၤမၤ, ယနီၤ လၢမွဲသီၣ်ဃူဖုခွါဘၣ် လၢမွဲဝဲဒၣ်သံလၢဘၣ် လၢမွဲဆလးသမါ လၢမွဲဘၣ် ယကဲခမျၢၢ်လၢဂၤလီၤ ယထံၣ်တဆီဆီတလိၤ, နဂဲၤနလံၤဖူန့ၣ်ခမျၢၢ်ဂီၢ်ခူလၢကဲနီၤ မ့ၢ်မ့ၢ်န့ၣ် နဖူန့ၣ်ယဂီၢ်ခူလၢကဲလီၤ, နလံၤမၤန့ၣ် နမၤသ့ခမျၢၢ် နမၤသ့ခမျၢၢ်လၢဂၤ နမၤဆါခမျၢၢ်လၢဂၤ မ့ၢ်မ့ၢ်နမၤသ့မၤဆါယဲလီၤ ယချိၣ်သူချိၣ်သးဘ့ၣ်နီၣ်သိး ယဒိးသူဒိးသးဘ့ၣ်နီၣ်သိး လၢနသံကိးသး KNU KNU KNLA KNLA နလံၤကူးသးကဲသိးယၤ ဂၤဂူဟဲ KNU မ့ၢ်, ဂၤဂူဝဲဒၣ်ဟဲ KNLA မ့ၢ် ဂၤဂူဟဲ BGF မ့ၢ် ဂၤဂူဝဲဒၣ် DKBA မ့ၢ်, မ့ၢ် ဟဲအ့ၣ်လီၤလၢဖၠးသၣ်ဃီလီၤ နအ့ၣ်ကိး နအ့ၣ်မွဲလၢနကဲခရံာ်စၢ်ဃီ ဂၤဂူဝဲဒၣ်ဟးဆလးသမါခရံာ်စၢ်ဘၣ် ဂၤဂူဝဲဒၣ်ဟးဖၠးသၣ်မ့ၢ် ဟဲအ့ၣ်လီၤလီၤလၢ အဝဲဒၣ်လၢ ဘၣ်သီခါလၢကဲလီၤ ဘၣ်ထဲးဝဲသီၣ်ဘံၣ်သီၣ်ခါ ဘၣ်ထဲးဝဲဒၣ် ဆဘၢဆဘၣ်လၢမ့ၢ် နံၤထံလၢထံအဟဲ နအ့ၣ်လီၤဒၣ်လၢနမၤဖျၢၣ်ထုးရူၢ်ဖျၢၣ်မီဘၣ်ဖျၢၣ်ဆဃံဆလၤ ဘၣ်ထဲးဝဲဟးဖျၢၣ် ခူဒူနါလဲ ဟဲကလွဲဆါ ဆဃံဆလၤအမ့ၢ် မ့ၢ်နသံယါ ယၤန့ၣ် ဆွ့မီၤ နသံမၤကလၢနီၤ ဆၢဂံၢ်လၢဂံၢ်ယၤဒီး နယီ 30 ဘျဲၣ် 40 အီၤဒီး နယီ 40 ဘျဲၣ်အီၤဒီး ထိၣ်နသံယါဒီး ဟးယီ 40 ဘျဲၣ် ဟးသံယါဒီး ဟးဒူမီၤန့ၣ်လီၤ ဆၢဂံၢ်လၢဂံၢ်ဟးသံယါဒီး နသံအိၣ်လၢ်မးလဲၣ်သိး ယလီၤဆၢ ယလီၤဆၢလၢဂၤနီၤ မွဲဝဲဒၣ်ဒီးအထီၣ်အထါလီၤဆ့လီၤဟီ တဝီမ့ၢ်နီၤ ယလကူးပျီဒဲးဘၣ် ယအဲၣ်ဂိၢ်အီၤ ယသံယါလၢလီၤဝါ လီၤနီၤ ဖျၢၣ်ဂဲၤသၢတဝီ ဖျူဂဲၤသၢဖံးယမ့ၢ် တဝီသးစၢ်ဂဲၤသၢဖံးယမ့ၢ် ဆလးမုၢ်ဂဲၤသၢဖံးယမ့ၢ် မွဲဝဲဒၣ်နဖျဲးဒီးနီၢ်ကဆါလီၤ နဖျဲးနီၤအိၣ်လၢပၢၤမ့ၢ်ဟီ ယသံယါ နဖျဲးနီၤတလီၤအိၣ် ပယီၤအိၣ် BGF အိၣ် PC အိၣ် နမၤကလၢဒ့တပၤနီၤ ဘၣ်နီၤလၢအဝဲဘၣ်လီၤ မွဲဝဲဒၣ် နအီၣ်နီၣ် နဖျီၣ်ပဲဆီၣ် လၢဘၣ်ဂီၤဘၣ်ဒွးဘၣ်ခူကၠိ စ့စ့လီၤနီၤ ယလီၤဆဲးကျါဘ့ၣ်နီၣ်သိးလီၤ ဆဲးလၢဥပမဟဖူအိၣ်နံၣ်ဂၤ အဝဲလၢဂၤနမၤဖျီၣ်လၢမၢ အဝဲလၢဂၤနမၤဖျီၣ်ယဲၢ်ဖီ ဥပမ လၢဝဲလၢဂၤလၢမၢဝဲလၢဂၤယဲၢ်ဖီ ဆနံၣ်ဂၤအအံၤလူသးလီၤ ယပပၢ်လၢဂံၢ်အဝဲမလီၤလီၤ နဘၣ်သံယါ ယၤန့ၣ် ယိၤနဘၣ်သးထီခူနၤအံၤ နဘၣ်သးကဲဖျိဂံၢ်ဖျိအီၤလၢဂၤအံၤ ဆၢဒုး ဘၣ်ကနီၤနီၤ လီၤဝဲယၤန့ၣ်ဂ့ၤ ယၤန့ၣ်ဂ့ၤ ယနီၤ ယလီၤအိၣ်ဖျဲၣ် ယလီၤအိၣ်ဖျဲၣ်ထၢၣ်နီတဂၤဘၣ် ယထံၣ်တၢ်ဆၢမီဆၢကီၢ် ယထံၣ်တၢ်လၢခမျၢၢ်ကျါလီၤ မွဲဧါ စ့စ့လီၤ ယမလီၤသးဖျၢၣ်ဖိစီၤဖိ မ့ၢ်နီၢ်သိး ယမလီၤဖျၢၣ်ဒီးစီၤလီၤ လၢနီၢ်ဒံး ဖဲအသိးစူၤနီၤ ပယီၤအိၣ် အဝဲဒၣ်ယူၤသ့အိၣ် နသ့ ဆူနၢ်ပဒံးပှဲၤလၢပှၤထဲလီၤပျါသးလၢဆီလၢဆီ ဘၣ်နဲၣ်အီၤဆွ့မီၤလၢဃံ ဘၣ်နဲၣ်အီၤယၤနဲၣ်လၢဃံ အဓိကနီၤ ယၤနဲၣ်ဒီးဘၣ်နဲၣ်အီၤလၢဃံ အ့ၣ်ဂိၢ်ဖျၢၣ်လၢဆံနွဲၣ် 2020 လၢ လါ 11 ဘ့ၣ် 17 သီဖျၢၣ်အ့ၣ်လွံၢ်အီၤမဲာ်နီၤ ဘၣ်လွံၢ်ယၤနဲၣ်လၢဃံ ဘၣ်လွံၢ်သီၣ်ခူပိာ်လဲၣ်နီၤ နီၢ်ဂၤဒီး ခဲအံၤခိကဲဂၤ ယမ့ၢ်ဂဲၤလီၤပျါသီၣ်ကဲဃု ဟဲမဘၣ်လွံၢ်အီၤမဲာ်နီၤ ယမလီၤပျါခိၣ်နၢ်ဂံၢ်အွး လၢခိၣ်နၢ်လၢဂံၢ်အွးနီၤ ဟဲမဖျိဝဲ ဟဲမအီကံဝဲ ခဲအံၤခိကဲဂၤ ယမ့ၢ်ဂဲၤလီၤ ယမတ့ပျီနသ့ ဂဲၤဆူၣ်နၤ သီၣ်ကဲဃုနီၤ ဟဲမအီလဲၤဝဲခိၣ်နၢ် ခိၣ်နၢ်လၢလဂံၢ်ယၤလဲၣ်လပာ် ခိၣ်နၢ်လၢလမၤစၢၤကလၢလပာ် ခိၣ်နၢ်လၢမၤအီစံးဘှါအံၤလပာ်နီၤ မၤဒၣ်ဝဲစံးဘှါအံၤနီၤ ဟဲမအီကံ ဟဲဝဲဟဲမမၤစၢၤကလၢ ဟဲမလံၤစၢၤကလၢလီၤ မွဲယၤ ဟဲမတ့အီၤလၢစၢၤကလၢလီၤ ဟဲမအီလဲၤအီခိၣ်နၢ်အသီၣ် okay ခမျၢၢ်ကိးဂၤဒဲး ယမ့ၢ်ဂဲၤလီၤသးဘ့ၣ်နီၣ်သိးလီၤန့ၣ် ယမဘၣ်လံၤကလၢလီၤန့ၣ် အခိၣ်ကၠိနီၤ ယချီလၢကဲ ယလီၤလၢကဲလီၤ ချီလၢပ့ၢ် ယလီၤလၢပ့ၢ်လီၤ လၢခမျၢၢ်အဂီၢ်နီၤ ယကျံးစု မ့ၢ်သိးယမနံၤယထံၣ်ခီ မ့ၢ်သိးယမစုမဘၣ်, ယမလီၤသးထီၣ်ဖုဖဲလီၤဆ့, ယဘၣ်လူၤအီၣ်ဆမးဘူးဟီ ဆမးဘူးသ့ၣ် လီၤခဲထီၣ်ယမၤအီၣ်မးလီၤ ဆမးဘူး, တဒီးပှဲၤဒၣ်ဝဲန့ၣ် ဆမးဘူးနီၤ အနဲလၢနီၤ, နံၤဝဲဒၣ်အခါယီၤနီၤ နံၤဒၣ်ဝဲယီၤန့ၣ် ဖျၢၣ်ဂဲၤမၤဘၢနီၤ ဟးလကူးဖျီမ့ၢ်ဝဲန့ၣ် အဝဲဒၣ် ပဲဆီလီၤဆ့ဂဲၤဝဲလီၤဝဲဒၣ်အခါယီၤနီၤ လၢ်လၢ်, ယဲၢ်မၢဒီးနံၤဖီ, ဘၣ်လူၤဒဲး, အဝဲခီဖဲးကၢၢ်လၢယၤနီၤ, ခီဖဲးကၢၢ်လၢယၤနီၤ ယဲၢ်လါဒဲး, ဘၣ်နံၤဝဲဒၣ်လၢ်လၢ်ဒီး ယဲၢ်မၢဒီးနံၤဖီ, ယဆိကမိၣ်နီၤ လူၤဒၣ်လွံၢ်မၢဒီးဃိးဖီ လၢ်နီၣ်ဒ် ယမၤသၢဖံးဒီးအသ့ဆီအီၣ်ဃံး အိၣ်ပမး, အိၣ်နသ့ၣ်နါအိၣ်နကူဘ့ကူသိးအိၣ်လၢ်နီၣ်သ့ဆီအီၣ်ဆီအီၣ်လၢအိၣ်ဝဲသ့ၣ်ယၤ, နမၤဆဲးလၢသံဘၣ်မှံဧါ, ဆဲးလၢ ဆီအီၣ်ဆီအီၣ်နီၤ အဒံကါအံၤလီၤယန့ၣ်, အဝဲဒၣ် အဆီအီၣ်နီၤ ယမၤသၢဝဲပသံလဲၣ်န့ၣ်, အဝဲဒၣ်အဆီအီၣ်နီၤ အဝဲလဲၤဖှဲနီၤ ယမၤသၢသၢမၢ အဝဲလဲၤဖှဲနီၤ ယမၤသၢယဲၢ်မၢ, မ့ၢ်နီၣ်သိးဟီ, လၢခီဖဲးနီၤ အဝဲလၢယၤ 40 လၢယၤ 40 နီၤ အဝဲ 40 နီၤ အဝဲဒၣ်ဖျၢၣ်အီၣ်မးခါဖဲအအိၣ်ယီၤ အဝဲ 40 ဂီၤနီၤ ဖျၢၣ်အီၣ်မးခါဖဲအအိၣ်ယီၤ အဝဲနီၤ အဝဲ 40 နီၤ ယလီၤလၢလၢဆလယၤဖဲယိၤ အဝဲဒၣ် လီၤဆ့နီၤ ပဲဆီနီၤ ဂဲၤဒ်အါဒ်ဂံၢ်ခီ ဟးဘၣ်လူၤလၢပၢဒဲး, နမှံဧါ, လၢနီၣ်သံ ဂဲၤလၢဖီၣ်သံဆဘၢလီၤ ဂဲၤ 20 သံဆဘၢ ဂဲၤလၢဘၣ်သံဆဘၢလီၤ နသံဆဲးဖံးသံဖျၢၣ်ဆဘၢလီၤ မှံဧါ, ယမၤဆဲးလၢဝီယနီၤ ယမၤဆဲး ယမၤဖံးနသံဆဲးနီၤ အထီၣ်ထါကိးမံၤလီၤ ယဂဲၤစံးပၠီနသံကိးမံၤလီၤ ယဃု နသံမဆိကမိၣ်လၢ ယမဃုဆဲးလၢမံၤလၢမံၤဧါ, အဃု ဆဲးလၢမံၤနီၤ အဃုခွဲးနီၤ, ဆဲးလၢဒုးအဃုခွဲးနီၤ ယလီၤပၠးနသံလီၤဆ့လီၤ ယတဲပၠးနသံလီၤဆ့လီၤ တလၢယမၤအီၣ်ထၢၣ်ဝံၤလၢခမျၢၢ်အိၣ် တလၢယမၤမၤဝံၤနီၤ ယလီၤပၠးခမျၢၢ်အိၣ်မးယအီၣ်ထၢၣ်န့ၣ်, ယလီၤပၠးကဲသိးန့ၣ် နသံဖံလၢကူဝါဒ်စဲးန့ၣ် ယအဲၣ်ဒိးတဲ ယမလီၤတၢ်လၢစီၤန့ၣ် ဒီပုၢ်ဝဲၢ်ကီၢ်ပူၤကီၢ်ချၢကိးဒံကိးဒဲးနီၤ, အဝဲကဲဒၣ်လၢ တၢ်မၤစၢၤဒုးလိၣ်ဘၣ်ဒီဒူၣ်ဒံးနီၤ အဝဲလိၣ်ဘၣ်ဒၣ်လၢယကဆိသး ယကမၤစၢၤသ့ၣ်တၢ်အီၣ်ပှ့ၤနီၤ, 20 အဝဲတၢ်အီၣ်ပှ့ၤန့ၣ်နီၤ ဝဲတဖှဲးန့ၣ် သၢမၢ ဝဲတဖှဲးန့ၣ် ယဲၢ်မၢ နီၢ်တဖှဲးဝဲဒၣ်န့ၣ် စ့တၢ်မၤဘူၣ်န့ၣ် ခါအိၣ်ဝဲဒၣ်ခံကလး, ဝံသးစူၤအိၣ်ဝဲဒၣ်တကလးဒီးယဲၢ်မၢခံပီၢ်နီၤ တကလးဒီးယဲၢ်မၢခံပီၢ်န့ၣ် ခီၣ်ဖံး 100 တန့ၢ်ဒံးဘၣ်, လိၣ်ဝဲဒၣ်လွံၢ်မၢဒီးဃိးပီၢ်, ကဲ လၢတၢ်အီၣ်ပှ့ၤဃိးမၢဒီး ဃိးမၢလၢဝဲတခါန့ၣ် သၢမၢဝဲတခါလွံၢ်ယဲၢ်မၢန့ၣ် ပှၤဃုာ်အိၣ်ဝဲဃိးမၢနီၤ, တၢ်မၤစၢၤန့ၣ် ဟဲဒ်အါဒ်ဂ့ၤလီၤမး ပပှၤသုးဖိ လိၣ်ဘၣ်ဒီဒူၣ်မး ဆၢထဲတၢ်မ့ၢ်တၢ်တီ ဒီဒူၣ် ပဘၣ်ဟးသၢဒီဒူၣ်န့ၣ်မး, မ့ၢ်သ့မ့ၢ်ဘၣ်န့ၣ် အိၣ်မံၤအါန့ၣ် ယဘၣ်သးသၢသုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ သုးက့ကိးဘ့ၣ်ဒဲး ဘၣ်မနုၤယဘၣ်သးသၢလဲၣ်, အဝဲသ့ၣ်မ့ၢ်ယသုးလီၤ, လ့သ့ၣ်မ့ၢ်ယသုးလီၤ, ပှၤဆၢတၢ်မ့ၢ်တၢ်တီန့ၣ် ယမၤစၢၤကိးဂၤဒဲးလီၤ, မ့ၢ်တဆၢတၢ်မ့ၢ်တၢ်တီဒီး တပီၢ်န့ၣ်တဲတဂ့ၤ 10 မ့ၢ်မးယတမၤဃုာ်ဘၣ်, တဘၣ်မးတသဲဘၣ်, ယအဲၣ်ဒိးတဲပ ကဲန့ၣ်လီၤနီၤ, တဲသးညီကမီၤတမၣ်အါလီၤ, မင်္ဂလာညချမ်းလေးပါ, ကိုကွဲးန့ၣ် တိုင်းရင်းသားလက်နက်ကိုင်အားလုံး ပြည်သူဘက်က PDF ကျည်စက် NUG တဲ့ ကိုလို ပြည်သူ တိုင်းရင်းသားလက်နက်ကိုင် ပြည်သူဘက်က ရပ်တည်တဲ့ တိုင်းရင်းသားလက်နက်ကိုင်တွေနော် အကုန်လုံး အမှန်တရားဘက် ရပ်တည်တဲ့ တိုင်းရင်းသားလက်နက်ကိုင်တွေ ကိုကွဲးန့ၣ် ပိုက်ဆံနဲ့ မတတ်နိုင်တော့မှ အလှူခံ လှူခံတယ်နော် ပိုက်ဆံလိုအပ်တယ်နော် နင်တို့ မတတ်နိုင် ပိုက်ဆံနဲ့ မတတ်နိုင်တော့မှ စားဝတ်နေရေး စားဝတ်နေရေး မတတ်နိုင်တော့မှ ကိုကွဲးန့ၣ် ဘာသာကို တရက်တစ်ခါ ဆုတောင်းပေးကြပါလို့ ကျွန်တော်တို့ တိုင်းရင်းသားလက်နက်ကိုင် PDF NUG CDF အကုန်လုံး ပြည်သူဘက်က ရပ်တည်တဲ့ သူရဲကောင်းတွေနော် အကုန်လုံး အန္တရာယ်ကင်းကြပါစေလို့ မင်္ဂလာညချမ်းလေးပါနော် လီၤဝဲဆူတီမဲာ် ဖျၢၣ်ဖိစီၤဖိသဲးကိးဂၤဒဲး ဘၣ်သိးယလီၤနီၤ နမ့ၢ်လူၤဝဲဆမၤဆဲးလၢပၢလီၤပာ်အီၤ နသ့ အီက့ၤဘီနီၣ်ဘၣ်ယတဲအီၤ နသ့လၢနံၤဘၣ် ဂဲၤအီက့ၤလၢယအိၣ် ယမၤသၢဖဲနသ့လၢ Messenger န့ၣ် အဝဲဒၣ်ယမၤလီၤဖဲနသ့ အဝဲအိၣ်ဒီး ယမၤလီၤသးဖျၢၣ်ဖိစီၤဖိသဲးကိးဂၤန့ၣ် ဆီၣ်ထွဲတဘၣ်ပဲဆီၣ်လၢနံၤဘၣ် ဆီၣ်ထွဲတဘၣ်လၢကိးဘ့ၣ်ကိးသိး ဆီၣ်အီၣ်ဆီၣ်အီၤ အ့လၢနံၤဘၣ်နီၤ လၢန့ၣ်အီၤဖၠးသး လၢန့ၣ်အီၤ ဆဘိဆဘၣ်လီၤ လၢန့ၣ်လၢဖၢဆူတိၤဖဲကဲဘၣ်လၢကိးဂၤဒဲးစဲးန့ၣ် ယမၤဆူတီၤသးလၢစဲးနီၤ ပဒီပုၢ်ဝဲၢ် ကီၢ်ပူၤကီၢ်ချၢနီၤ ကၠီတရၣ်နမၤဖံဖုမုၢ်အဖါတံၢ်ကိးဒံကိးဂၤဒဲး ဟီလၢထံဂၤကီၢ်ဂၤနီၤ ပပှၤကညီမုၢ်နွံမုၢ် တဂၤဒီးတဂၤမ့ၢ်နီၤ မုၢ်နွံမုၢ်န့ၣ် ဆၢထၢၣ်ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ် ပကဆူတီၤန့ၢ်ပသုးမုၢ်ဒိၣ်နီၤ ဆၢထၢၣ်တၢ်မ့ၢ်တၢ်တီမ့ၢ်လီၤ တချုးဆူတီၤဒံးဘၣ်ခါန့ၣ် ယအဲၣ်ဒိးဃ့လိၣ်ဘၣ်တၢ်မၤစၢၤန့ၣ် သုမၤစၢၤယၤတၢ်ဘူၣ် မၤစၢၤယၤဝဲဒၣ် မ့ၢ်ကျိၣ်ဖိစ့ဖိမ့ၢ်တန့ၢ်အီၤ မၤစၢၤ မၤစၢၤလၢတၢ်အီၣ်တၢ်အီ မၤစၢၤတၢ်အီၣ်တၢ်အီမ့ၢ်န့ၢ်အီၤ မၤစၢၤလၢကူကါ ကူကါမ့ၢ်န့ၢ်အီၤ မၤစၢၤလၢ အဝဲဒၣ်လၢတၢ်ထူကပၢ် တၢ်ထူကပၢ် ပသုးမုၢ်ဒိၣ်အဂီၢ် ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူ သူၣ်ဆူၣ်သးဆူၣ်အဂီၢ်နီၤ ကဲဘၣ်လၢကိးဒံကိးဒဲးလၢက့မ့ၢ် ယအဲၣ်ဒိးတဲဒီး ဒီပုၢ်ဝဲၢ်တၢ်ကရၢကရိကိးဖုဒဲး တဂၤဒီးတဂၤန့ၣ် အဲၣ်လိာ်သးကွံလိာ်သး အ့ၣ်လိာ်သးကၠီၤကံလိာ်သးတဂ့ၤနီၤ ခဲလၢာ်ခဲဆ့န့ၣ် ယတဲဒီးန့ၣ်နီၤ အဝဲအဃိမ့ၢ်န့ၣ် ယအဲၣ်ဒိးတဲယဲနီၤ ယအဲၣ်ဒိးတဲမ့ၢ်ဝဲလီၤန့ၣ်နီၤ ဒီပုၢ်ဝဲၢ်ကီၢ်ပူၤကီၢ်ချၢကိးဒံကိးဒဲး ပဖီၣ်တကိးစု အဲၣ်လိာ်သးကွံလိာ်သးနီၤ ဆိလိာ်သးထူလိာ်သးတဂ့ၤ မ့ၢ်လီၤန့ၣ် တၢ်ကမၣ်တမံၤတမံၤန့ၣ် မ့ၢ်အိၣ်န့ၣ် ပျၢ်လိာ်သးနီၤ ဝံသးစူၤဘၣ်ကိးဒံကိးဒဲးလၢတက့ၢ် ကဲ ယကဆူတီၤန့ၢ်ယသုးမုၢ်ဒိၣ်နီၤ ယခိၣ်ယနၢ် လၢဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူ သူၣ်ဆူၣ်သးဆူၣ် ယသရၣ်သမါဖံဖုနီၢ်ကၠီ မုၢ်ဂၢ်ဖါတံၢ် ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ် ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူ လဲၤတၢ်မဲာ်ညါတဖၣ်န့ၣ်နီၤ ပူၤဒၣ်ဝဲဒၣ်တၢ်ဖှီၣ်တၢ်နး ပူၤဝဲဒၣ်ကီတၢ်ခဲ ပူၤဝဲဒၣ်တၢ်ကစူၢ်ကနာ် ပူၤဝဲဒၣ်ကျိချံပှၤသၣ် ပူၤဒၣ်တၢ်ဆူးတၢ်ဆါနီၤ မ့ၢ်လီၤန့ၣ် ထံကစၢ်ကီၢ်ကစၢ်သ့ၣ်ကစၢ်ဝါကစၢ်ဟံၣ်ကစၢ်ဃီကစၢ်နီၢ်ခိနီၢ်သး မုၢ်နွံမုၢ်န့ၣ်နီၤ ခိၣ်န့ၢ်အသးမံနီၢ်ကီၢ်နီၢ်မံကွၢ်ထွဲသု ကိးမုၢ်စ့ကိးမုၢ်ဟီၣ်ကိးမုၢ်ဟါဘၣ်လၢတက့ၢ်မၤန့ၣ် မ့ၢ်လီၤန့ၣ် ယွၤဆိၣ်ဂ့ၤသု ယွၤကွၢ်ထွဲ ယွၤအိၣ်ဒီးနသု မ့ၢ်လီၤန့ၣ် ဖယါတယါကွၢ်ထွဲသုမၤန့ၢ်ကီၢ်သူလ့ၤဖျဲၣ်ဖျဲၣ်ချ့ချ့ဘၣ်လၢတက့ၢ် ပက့ၤထံၣ်လိာ်သးလၢကီၢ်သူလ့ၤနီၤ လၢယပှၤကမျၢၢ် လၢဟဲမၤဘူၣ်ဝဲယအိၣ်မ့ၢ်ဂ့ၤ လဲၤမၤဘူၣ်ဒၣ်ပှၤအိၣ်မ့ၢ်ဂ့ၤ အိၣ်လၢကီၢ်ပူၤကီၢ်ချၢ အိၣ်လၢထံဂၤကီၢ်ဂၤကိးဒံကိးလၢ ပှၤကညီမုၢ်နွံမုၢ် တၢ်ဘူၣ်တၢ်ဘါတဒ်သိးဘၣ်နာ်က့န့ၣ် ယကဆူၣ်တီၤန့ၢ်အဂီၢ်မုၢ်တဟါညါ ပူၤဝဲဒၣ်တၢ်ဖှီၣ်တၢ်နး ပူၤဝဲလဲၤအိၣ်လၢထံဂၤကီၢ်ဂၤမ့ၢ်အိၣ်ကီၢ်ပူၤမ့ၢ်ဂ့ၤနီၤ လၢယပှၤကလုာ်ဆၢထၢၣ်တၢ်မ့ၢ်တၢ်တီ ယပှၤမုၢ်နွံမုၢ်န့ၣ်နီၤ ပူၤဒၣ်တၢ်ဖှီၣ်တၢ်နး ပူၤဝဲတၢ်ကီတၢ်ခဲ ပူၤဝဲတၢ်ကစူၢ်ကနာ် ပူၤဝဲကျိချံပှၤသၣ် ပူၤဝဲတၢ်ဆူးတၢ်ဆါ လဲၤအိၣ်လၢပှၤထံဂၤကီၢ်မ့ၢ်ဂ့ၤ အိၣ်ကီၢ်ပူၤကီၢ်ချၢမ့ၢ်ဂ့ၤန့ၣ် ပှၤကညီမုၢ်နွံမုၢ်န့ၣ်မ့ၢ်န့ၣ်နီၤ အဲၣ်လိာ်သးကွံလိာ်သးဘၣ်လၢကိးဒံကိးဒဲးလၢတက့ၢ် လၢသိးသူၣ်အိၣ်သးအိၣ်လၢဝၢ်လီၢ်ကီၢ်လၢထီၣ်ပှဲၤထီၣ်ဘၣ်လၢတက့ၢ်နီၤ မ့ၢ်လီၤန့ၣ် ဆိၣ်ဂ့ၤယွၤန့ၣ် ယွၤကွၢ်ထွဲသု ယွၤအိၣ်ဒီးယွၤဆိၣ်ဂ့ၤနသုနီၤ ဖယါတယါကွၢ်ထွဲသု ကိးမုၢ်စ့ကိးမုၢ်ဟါဘၣ်လၢတက့ၢ် မၤန့ၢ်အီၣ်ကဲပူၤဒုၣ်ပူၤဒါ ယွၤဆိၣ်ဂ့ၤနီၤ ကဲ အရေးတော်ပုံ အရေးတော်ပုံ အောင်ရမည် လက်သိုလ်ချော်နော် အရေးတော်ပုံ အောင်ရမည် ကျွန်တော်တို့က စော်ဘဦး လက်လေးချက် အရေးတော်ပုံ အောင်ရမည် နီၤ ဟးဖျိးဖိစီၤဖိနီၤ မွဲဝဲဒၣ်လၢပယီၤလကဲနီၤ စုသီဘိ မွဲလၢဟးဖျိးဖိစီၤဖိနီၤ စုလံဘိ ယမၤအီၣ်လီၤဆဲးကျဲ တ့ကါစိ လူသူရဲကောင်းတစ်ယောက်ဖြစ်ချင်ရင် လူတစ်ယောက်ဖြစ်ပြီးတော့ လူတစ်ယောက်မွေးလာပဲဆို နံပါတ်တစ် အိမ်ဆောက်တတ်ရမှာ အိမ်တစ်လုံးဆောက်နိုင်အောင်ကြိုးစား နောက်တစ်ခုက ရွာတစ်လုံးရအောင်ပြုပြင် နောက်တစ်ခုက မြို့ကိုပြုပြင် မြို့ကိုပြုပြင် နောက်လေး နောက်တစ်ခုက တစ်က ရွာ တစ်က အိမ် နှစ်က ဘာလဲ ရွာပြုပြင် သုံးက မြို့ကိုပြုပြင် လေးကို နိုင်ငံ ကိုယ့်နိုင်ငံကို ထူထောင်ကြပါလို့ တောင်းဆိုချင်တယ်နော် အဲဒါ သူရဲကောင်းလို့ သတ်မှတ်တယ် အနံၣ်လၢနီၤ သုးထီၣ်ဂ့ၤ အနံၣ်နံၣ်နီၤ သုးထီၣ်တဝီ အနံၣ်သၢနီၤ သုးထီၣ်ဒုး အနံၣ်လွံၢ်နီၤ သုးထီၣ်ထံခီ အဝဲနီၤ ဖျိးဂံၢ်ဖျိးဝါန့ၣ် တၢန့ၣ် သူၣ်ထီၣ်ဟံၣ် ခံန့ၣ် သူၣ်ထီၣ်တဝီ သၢန့ၣ် သူၣ်ထီၣ်ဝ့ၢ် လွံၢ်န့ၣ် သူၣ်ထီၣ်ကီၢ် အဝဲန့ၣ်မ့ၢ်ဒၣ်ပခိၣ်ပနၢ် ဒ်သိးဝဲဒၣ် ဒ်သိးဝဲ ပခိၣ်ပနၢ်ခါဒ်သုထံၣ်လီၤနီၤ ဒ်သိးဖုဘီဒီး သုးခိၣ်နၤဒါ သုးခိၣ်ကၠီၤသဲ သုးခိၣ်လၢဆၢထၢၣ်တၢ်မ့ၢ်တၢ်တီတဖၣ်န့ၣ် သူၣ်ဒူသးဒူ သိၣ်ကၠူၣ်သးကၠူၣ်ဘၣ်န့ၣ်သုထံၣ်လီၤ တၢန့ၣ် သူၣ်ထီၣ်ဟံၣ် ခံန့ၣ် သူၣ်ထီၣ်တဝီ သၢန့ၣ် သူၣ်ထီၣ်ဝ့ၢ် လွံၢ်န့ၣ် သူၣ်ထီၣ်ထံကီၢ် နီၤ ကဲန့ၣ် မၤန့ၢ်အီၣ်ကဲပူၤဒုၣ်ပူၤဒါ ယွၤဆိၣ်ဂ့ၤ bye bye.